လံလၢဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒီး, ကိးဒံကိးဂၤဒဲးတဘျီကဒီး, တဲတၢ်အထံၣ်တထးခိၣ်လဲၤလိာ်ကမၣ်အါမံၤ, မ့ၢ်တၢ်ဂ့ၤ, ဘၣ်ဘျီကတဲတၢ်မုၢ်နီၤ ဒီပုၢ်ဝဲၢ်သ့ၣ်, အဝဲဟးထီၣ် ကတဲတၢ်ဂ့ၢ်ခါန့ၣ် ထးခိၣ်ထီၣ်တလိၤဘၣ် ဘၣ်ဘျီ မိၣ်သးနံၤလီၤဘၣ်, ထုးသံကွံာ်က့ၤ အဝဲဒၣ်တၢ်ကစီၣ်နီၤ, အိၣ်က့ၤန့ၣ်, တနံၤတနံၤန့ၣ် ပတဲဒ်လဲၣ်, ဘၣ်တနံၤနံၤ ပတၢ်ဖံးတၢ်မၤ လၢန့ၣ်တခါ ဘၣ်ဘျီဘျီ ယတဲတဲတၢ်ကစီၣ်, ယက့ၤနီၣ်ထီၣ်ဘၣ်တၢ်ကစီၣ်လၢအဝဲတခါ ယထးခိၣ်လိာ်ကမၣ်အါ တၢ်ခါအံၤဒုးတပ့ၢ်ဘၣ် ဆိကမိၣ်, အလဲၤသးဒ်န့ၣ် လီၤတဲဘၣ်ပညါပှၢ်ထီၣ်ဒီး ပခိၣ်နူာ် အတၢ်တိၢ်နီၣ်န့ၣ် လီၤစှၤနၤ ဂိၤမီၣ်တကိးဒီပုၢ်ဝဲၢ်သ့ၣ်နီၤ, ပ memory န့ၣ် မ့မ့ၢ်လၢအတိၢ်နီၣ်ပာ်တၢ်ဒ်သိးလၢပဖိသၣ်ခါ ပသးစၢ်ခါတဒူၣ်န့ၣ် အဘုးတၢ်, မ့ၢ်ခါအံၤန့ၣ် လံာ်နဖး, နဖးတၢ်ကွဲးတခါ, တကၠိဖိန့ၣ်တကွၢ်လီၤဘၣ် နသးပ့ၤနီၣ်ထံကီးလီၤ. အဲၣ်ဒိးနကွၢ်လီၤ တၢ် ပှၤကညီအခိၣ်နူာ်လၢတၢ်တ့လီၤပာ်လီၤဝဲသ့ၣ်တဖၣ်အံၤနီၤ အဂၢၢ်ကျၢၤဝဲဒၣ်ဖဲတၢ်တိၢ်န့ၢ်န့ၣ် ဂ့ၤဝဲဖဲဖိသၣ် စးထီၣ်လၢအအိၣ်ဖျဲၣ်လီၤသီန့ၣ် ပကတဲမးတုၤလၢ 5 နံၣ်န့ၣ်ဂ့ၤကတၢၢ်, ဒီးကဖးထီၣ်ဝဲဒၣ် အလၢတၢ်ကူၣ်တၢ်ဖးန့ၣ် စးထီၣ်ဝဲဒၣ်လၢ 5 နံၣ်ဆူဖီခိၣ်ဒီးတုၤဝဲဒၣ်လၢအနံၣ် 20 အဝဲဒၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့မၤကွၢ်ဝဲ, မ့ၢ်ဒ်သိးပှၤတကလုာ်ဒ်သိးယၤအံၤသ့ၣ်န့ၣ် သးပ့ၤနီၣ်တၢ်ညီခါသၣ် တၢ်သးပ့ၤနီၣ်တခါန့ၣ်လီၤ အကသံၣ်တအိၣ်ဘၣ်, ဒီးတမ့ၢ်ထဲယၤဘၣ် ယတမူကိးပၢ်ဘၣ်ယၤ ပုၢ်ဒ့ကၢ်လံၤဘၣ် ညါဘီနီၣ်ယၤ အသးပ့ၤနီၣ်တၢ်ဒ်သိးယၤဒီးအိၣ်စ့ၢ်ကီးနီၤ. ဒီးဆီတဘ့ၣ်ဒီး အကဒံၣ်လီၤဘၣ်ဒီး ကီကဒီလဲၤကိးတၢ် အခါဘၣ်ဒံၣ်နီၤ, ကဒ်သိးထူဝဲပှၤကညီ အဟၢဖၢဆါလၢကအိၣ်ဖျဲၣ်လီၤဖိ အဝဲဘၣ်ကိးတၢ်ဆါကအုန့ၣ်အသိးနီၤ ကလဲၤသးဒ်န့ၣ် တၢ်တဘီၣ်ယဲၢ်ဘၣ်. ဆီတတၢ်မိၢ်ပှၢ်ဆံးက့နံၣ်အဒံၣ်ဃီထ့ထ့ဖံးညါဒီး အဖါမၤဒံၣ်ဝဲ, အမိၢ်ကဒံၣ်န့ၣ် အဖါဘၣ်လဲၤထီၣ်မၤဒံၣ်ဝဲ ဃီၣ်ဝဲဃုန့ၢ်ဝဲအလီၢ်, ဒ်သိးသရၣ်ဟံးဟုးဖၢန့ၣ်အသိးနီၤ. ဒီးယိၣ်ဒီးတၢ်ကစီၣ်တခါနီၤ ယမၤန့ၢ်ဝဲဒၣ်လၢ Thairath Online တၢ်ကစီၣ်တခါအံၤ ပိာ်ထွဲဘၣ်ဃးလၢ ဒီပုၢ်ဝဲၢ်မ့ၢ်တိၢ်နီၣ်မ့ၢ်ဘၣ်ဒ်န့ၣ် တခါဃီလၢ ပှၤအီၣ်ဟုၣ်သ့ၣ် ပှၤတမျၢ်သ့ၣ်န့ၣ်နီၤ တမျၢ်ဝဲဒၣ်ပဒိၣ်အသ့ၣ်, သ့ၣ်ပှၢ်အသ့ၣ်န့ၣ် သ့ၣ်တခါဃီလၢအမံၤဒိၣ်သၣ်တုၤပကိးမးလၢသ့ၣ်ဂ့ၤလဲဧါ ယကိးညီညီလၢနၢ်ပၢၢ်ညီ, ယကိးဒၣ် ไม้พยุง ဒူၣ်န့ၣ်နီၤ. အခီၣ်ထံးန့ၣ် ပတရၢပၠးကွၢ်မ့ၢ်ဝဲ ကမ့ၢ်လၢပှၤလၢအနၢ်ပၢၢ်သ့ၣ်ညါတၢ်လီၢ်တၢ်ကျဲလီၤတံၢ်လီၤဆဲး ဒီးမ့ၢ်တပှၢ်တၢၢ်နၤ ဒီးလီၤဆီဒၣ်တၢ်သုးခိၣ်ဖိတဂၤန့ၣ် အဝဲဒၣ်မ့ၢ်ပှၤတဂၤလၢပဒိၣ်အပှၤလၢအမၤတ့ၢ်လံ တၢ်ဖဲသ့ၣ်ပှၢ်တလိၣ်န့ၣ် အလီၢ်ဒီးတၢ်ပာ်ဃာ်သ့ၣ်ပှၢ်သ့ၣ်လၢပှၤဖီၣ်ဝဲလၢလုၢ်ဒိၣ်ပှ့ၤဒိၣ်တဖၣ်န့ၣ် အဝဲမၤဘၣ်တၢ်ဖံးန့ၣ် ဒီးကွဲထီၣ်ဝဲဒၣ်အတမူအတကိး ဒီးပှၤမၤဘၣ်တၢ်ဖံးန့ၣ်န့ၣ် အိၣ်တဘျုးဂၤ, ပှၤလဲၤတမျၢ်တၢ်တဟါန့ၣ် တၢ်ပာ်ဖျါထီၣ်ဝဲ ဖျါထီၣ်က့ၤလၢလၢဆ့ဆ့န့ၣ် ဝဲဒၣ်ဃုဂၤနီၤ, ဃုဂၤညါ. အဃိသတးန့ၣ် တဲဝဲဒၣ်တၢ်ကစီၣ်တခါအံၤ တဲဝဲဒၣ် ออกหมายจับ 11 ထုးထီၣ်လံာ်အတၢ်လူၤဖီၣ်က့ၤဝဲ သုးခိၣ်ဖိတဂၤ ဒီးအတံၤသကိးလၢအတမျၢ်ဝဲဒၣ်သ့ၣ်လၢကိးဝဲ ไม้พยุง တခါန့ၣ် ဃုသ့ၣ်ညါအဂ့ၢ်ကျိၤမ့ၢ်ဝဲဒၣ်ပှၤမၤတၢ်ဖိလၢ တၢ်မၤလီၢ်လၢအဟဲမၤဘၣ်တၢ်ဖဲသ့ၣ်ပှၢ်တၢ်မၤလီၢ်တတီၤအံၤန့ၣ်လီၤ. တဲဝဲဒၣ်နီၤ ဒီးတၢ်တုၤလၢသ့ၣ်ညါသ့ၣ်ခီလီၤတံၢ်လီၤဆဲးယါန့ၣ် လဲၤတမျၢ်ဝဲဘူးဒၣ်ဃီနီၤ. အဃိန့ၣ် တၢ်လၢပဒိၣ်ပပှၢ်အပှၤသုးမ့ၢ်ဂ့ၤ, တမ့ၢ်သုးမ့ၢ်ဂ့ၤန့ၣ် အဝဲသ့ၣ် တုၤလၢအဖျိထီၣ်ဘျီန့ၣ် အဝဲနုာ်လီၤဝဲဒၣ်တၢ်မၤန့ၣ် အညီစဲးဖိ အမံၤအသၣ်အလီၢ်လၤမ့ၢ်အိၣ်လၢသုး, တဘၣ်တဘၣ်လၢညါန့ၣ် အဝဲကဲဝဲဒၣ် ပတဲယၤလၢ ပှၤမၤတၢ်လၢသ့ၣ်ပှၢ်လီၢ်ဒီးလၢခံအဝဲလဲၤကဲသုးသ့ၣ်သ့ၣ်ယါန့ၣ်နီၤ. တၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, တၢ်ကစီၣ်ပိာ်ထွဲလီၤနီၤ, တဘၢဘၣ် တၢ်တဲလံနီၤ တဘၢဘၣ်. ဘၣ်ဃးလၢ ပှၤဂဲၤတၢ်ဂ့ၢ်ဘၣ်ဃးလၢ ပတုၤလၢပဒိၣ်ဖးဒိၣ်လၢ အ control ဝဲဒၣ်သ့ၣ်ပှၢ်ညါ ဘၣ်မတၤဒ်လဲၣ် ဟးဂီၤမံၤဟးဂီၤသၣ်, ကဘၣ်ဃုဒီးလူၤဖီၣ်ဝဲတုၤလၢအဘၣ်ဂီၤ မ့ၢ်မတၤဂၤလဲၣ် တၤဂၤလဲၣ်. တၢ်ဂ့ၢ်ကအံၤ တဘျီဘျီတခီခီနီၤ ဒီပုၢ်ဝဲၢ် ကဟ့ၣ်တၢ်အဒိတစဲးဖိ, တၢ်ဂ့ၢ်ဒ်အံၤလၢကဲထီၣ်သးတဘျီတခီၣ် တၢ်ဂ့ၢ်လၢအမံၤဒိၣ်အရ့ဒိၣ် အမံၤဒိၣ်သၣ်တုၤလၢပှၤထံဖိကီၢ်ဖိလူၤပိာ်ထွဲဝဲဒီး ပှၤဘၣ်မူဘၣ်ဒါသ့ၣ်တဖၣ်လၢအပၢတၢ်ပျးတၢ်လူၤပိာ်ထွဲဝဲန့ၣ် ဃုဖီၣ်ဝဲမ့ၢ်တဘၣ်ဘၣ်ဃးန့ၣ် အဝဲဒၣ်ဒုးအိၣ်ထီၣ်က့ၤဝဲမဲာ်တဲးလဲး ယိၤကိးဒၣ်လၢဖဲးနီၤ, ဖီၣ်န့ၢ်က့ၤပှၤတဂၤတၢ်ဒၣ်ဒီး ဘၣ်တဘၣ် မ့တမ့ၢ်န့ၣ် ကငါန့ၢ်ဝဲဒၣ်လဲၤတူၢ်တၢ်ကမၣ်လၢထီပူၤဒ်လဲၣ်ဒ်လဲၣ် ဒ်သိးလၢကမၤဂ့ၤက့ၤမံၤ ကမၤဂ့ၤက့ၤသၣ်, ဒီးလူၤဖီၣ်ပှၤ တဒူၣ်ဒၣ်ဒၣ်တဂၤဒၣ်ဒၣ်လၢအတဘၣ်ဃးတၢ်ဂ့ၢ်တၢ်ကျိၤတခါအံၤဘၣ် ဒီးမၢအၢၣ်လီၤန့ၢ်ဆူၣ်တ့ၢ်စ့ၢ်ကီးတၢ်ကမၣ် ဘၣ်တူၢ်န့ၢ်ဆူၣ်စ့ၢ်ကီးတၢ်ဖှီၣ်တၢ်နးလၢဃိာ်ဒိၣ်အပူၤန့ၣ် အိၣ်ဝဲဒၣ်အါမး တၢ်ကဲထီၣ်သးဒ်အံၤ လၢယိၤအကီၢ်ပူၤ ဒီပုၢ်ဝဲၢ်နီၤ, တတဲဘၣ်ဃးလၢပှၤကဂၤကီၢ်ဘၣ် တဲဘၣ်ဃးယိၤကီၢ်ပူၤ, သနာ်က့ဒီးတၢ်ဂ့ၢ်တခါအံၤန့ၣ်နီၤ စံးဝဲဒၣ်ဒ်အံၤနီၤ, ပှၤသ့ၣ်တဖၣ်လၢသ့ၣ်ညါလီၤအသးလၢဘၣ်တၢ်ထုးထီၣ်လံလူၤဖီၣ်န့ၣ် တနီၤနီၤဝဲဟဲ အၢၣ်လီၤအသး ခီဖျိလဲၤဟ့ၣ်လီၤက့ၤအနီၢ်ကစၢ်သး နတလိၣ်လၢပှၤကဖီၣ်ယၤဒီး ယလဲၤဟ့ၣ်လီၤဆိယသးထံၣ် ဒ်န့ၣ်, ဒီးအိၣ်စ့ၢ်ကီးတဘျုးဂၤဖဲအံၤနီၤ တဲဝဲဒၣ်ဒ်န့ၣ် ယကဖးပၠးဝဲ တၢ်ကွဲးတစဲးဖိနီၤ ဒီး လၢ 12 သီန့ၣ် တဲဝဲဒၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်တၢ်ကီတၢ်ခဲလၢအကဲထီၣ်သးလၢပှၤတမျၢ်ဝဲဒၣ်သ့ၣ်လၢအကးဘၢမဲာ်သၣ်နါဒ့တဒူၣ်ဟဲကၠီဝဲဒီးကျိ, ဒီးလဲၤဝဲနုာ်တမျၢ်ဝဲဝံၤဘျီဒီး နီၣ်ဃီၤဝဲမီတီကါန့ၣ်ဒီး စူးထီၣ်ဝဲသ့ၣ် မၢဖယုသ့ၣ်လၢအလုၢ်ဒိၣ်ပှ့ၤဒိၣ်တဒူၣ်လၢကါပူၤ, တၢ်လီၢ်တၢ်ကျဲခီန့ၣ် ကိးဝဲဒၣ် ပှၢ်ဖးဒိၣ်အတၢ်လီၢ်ဖဲစကိနခီန့ၣ်, အအိၣ်ဝဲဒၣ်ဖဲကျဲမုၢ်ဖးဒိၣ်ကပၤယ့ၢ်လီၤတၢ်န့ၣ်နီၤ, ယဖးဖျါထီၣ်တဲဖျါထီၣ်ဝံၤတဘျီလံ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲသးလၢအသီ 10, November သီ 10 မုၢ်နၤခီလံနီၤ, အဃိသတးန့ၣ် လၢအဖီၣ်ဃာ်ဝဲဒၣ်ဒီးပဒိၣ်သ့ၣ်ပှၢ်ပှၤဒီးစၢဃာ်ဝဲ, လၢတၢ်ကစီၣ်ပာ်ဖျါတဘျီညါ တဲဝဲဒၣ်ပှၤဟ့ၣ်တၢ်ကမၣ်ဘၣ်ဃးစၢဃာ်မတၤတကး မၤဒၢၣ်မၤလီၢ်နီၢ်ဆါဒံးနီၤ, အဝဲန့ၣ်မၤဟးဂီၤဝဲဒၣ်ပဒိၣ် အတၢ်မၤလီၢ် အတၢ်လုၢ်ဒိၣ်ပှ့ၤဒိၣ် အတၢ်စုကဝဲၤခီၣ်ကဝဲၤသ့ၣ်တဖၣ်မး တၢ်သ့ဝဲဒၣ်ဒီးအကျိဒီးနီၤ, ဒီးခဲခဲအံၤန့ၣ် တဲဝဲဒၣ် မ့မ့ၢ်တနံၤညါဘၣ်တၢ်ပာ်ဖျါထီၣ်အီၤနီၤ ဖဲမနၤန့ၣ် တဲဝဲဒၣ် စံၣ်ညီၣ်ကွီၢ်အဘျီၣ်ဒိၣ်န့ၣ် ဟ့ၣ်ဝဲတၢ်ပျဲလၢပှၤကဖီၣ်ဝဲဒၣ် အခိၣ်ဆၢၣ်တဂၤန့ၣ် အမံၤဝဲဒၣ်လၢ စံးအ့းနီၤ, တၢ်လၢစံးအ့းန့ၣ် သုးတကပၤ တၢ်လၢသုးတကပၤတုၤလၢပတီၢ်လၢစံးအ့းဘျီန့ၣ် အပတီၢ်တဖုၣ်လံဘၣ်နီၤ, အဝဲဒၣ်ကအဲၣ်ဒိးဟးက့ၤကဲ ပဒိၣ်လၢရူၢ်သ့ၣ် ကကဲပှၤလၢ်သ့ၣ်န့ၣ်လီၤ ပှၤတဒူၣ် မ့ၢ်ဟးက့ၤထိၣ်သတြီၤအလီၢ်လၢ် ဘၣ်ဆၣ်သနာ်က့နီၤ အဝဲလဲၤတမျၢ်လၢတၢ်နီၤ, အမံၤဝဲဒၣ်လၢ သုးခိၣ်ဖိတဂၤအံၤ မံၤဝဲဒၣ်လၢ ထ့ၣ်တဝါနီၤ, မ့တမ့ၢ်ဘၣ်န့ၣ် ကိးဝဲ အါ စူရိယၣ် ပှၤတဂၤလၢ ပှၤယဲၢ်ဂၤအကျါလၢအတမျၢ်သ့ၣ်တဲဝဲဒၣ်နီၤ, ဘၣ်တၢ်ဟ့ၣ်အီၤတၢ်ကမၣ်လၢ တမျၢ်သကိး ဃူထီၣ်သကိးလိာ်သး ဒီးမၤဒၢၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ် ဒီးမၤဟးဂီၤဝဲဒၣ်ပဒိၣ်အတၢ်ထူးတၢ်တီၤ ဒီးလဲၤနုာ်ဃီၤန့ၣ် လၢမုၢ်နၤခီ ပကိးလၢယၤမုၢ်ကၤန့ၣ် အတၢ်ကမၣ်န့ၣ် လီၤဆီဒိၣ်ထီၣ်ဒံးန့ၣ်နီၤ, ဒီးလဲၤစီစ့ၢ်ကီးဒီးကျိဒီးဝၣ်တၢ်စုတၢ်ကဝဲၤသ့ၣ်တဖၣ်ဒီး အီၣ်ဟုၣ်စ့ၢ်ကီးပဒိၣ်အတၢ်နီၤ, ပကတဲမးလၢအဖုၣ်လီၤတၢ်ဂ့ၢ်တခါအံၤန့ၣ် ဒီးတဲဝဲဒၣ်နီၤ, ဒ်အံၤနီၤ သုးခိၣ်အစံးအ့း ထ့ၣ်တဝါတဂၤအံၤ အဝဲဒၣ်မၤစ့ၢ်ကီးတၢ်လၢတၢ်လီၢ်တလိၣ်န့ၣ်လၢအပူၤကွံာ်နီၤ, တဲဝဲဒၣ်လၢ သ့ၣ်ပှၢ်တၢ်လီၢ်နီၣ်ဂံၢ်ခံ လၢတၢ်က့ၤပာ်ဖှိၣ်ဃာ် သ့ၣ်သ့ၣ်တဖၣ်လၢအဘၣ်တၢ်ဖီၣ်အီၤ တၢ်မူးတၢ်ရၢ်ဝံၤမ့ၢ်ဂ့ၤ တဝံၤဘၣ်မ့ၢ်ဂ့ၤန့ၣ် တၢ်က့ၤပာ်ဖှိၣ်ဝဲဖဲန့ၣ် လၢအပူၤကွံာ်န့ၣ် အဝဲမၤဝဲဒၣ်န့ၣ် လၢအပူၤကွံာ်တနံၣ်နီၤ, မၤတၢ်န့ၣ်တနံၣ် စးထီၣ်မၤဝဲဖဲ အနံၣ် 2000 ပတဲယၤ လၢဘိးဒၤနံၣ်ခီ 63 ဒီး 64 နီၤ, လၢအပူၤကွံာ်န့ၣ် ဒီး ခါအံၤန့ၣ် ဘၣ်ဝဲအဆၢကတီၢ်လၢပှၤလူၤဖီၣ် ပှၤလူၤခိးကျဲဝးဝးလီၤ. တၢ်ကလုၢ်လီၤလၢ ပတဲယၤလဲၣ် ထံရူၢ်ကီၢ်သဲးအပဒိၣ်ထီၣ်တုၤလၢန့ၣ်ညါအဃိသတးန့ၣ် ဖီၣ်တန့ၢ်ဘၣ်တသ့ဘၣ်. ကဘၣ်ဖီၣ်တုၤလၢန့ၣ် တသ့ၣ်ညါဘၣ်တသ့ဘၣ် ကဘၣ်ဃုတုၤလၢသ့ၣ်ညါန့ၣ် သ့ၣ်ညါကဒီး ဒ်သိးယတဲမုၢ်ကီၢ်န့ၣ် အခီၣ်ထံးန့ၣ် ဃုမ့ၢ်တဘၣ်ဘၣ်ဒီးအဝဲန့ၣ် ဘၣ်ဖီၣ်ဝဲတဂၤဒၣ်ဒၣ်န့ၣ် မ့ၢ်ဧါတမ့ၢ်ဧါသ့ၣ်ညါ မတဂၤလီၤ ကွၢ်ဖဲအဲၣ်ဒိးဖီၣ်ဝဲဒၣ်န့ၣ် ဒီးပာ်ဖျါထီၣ်ဝဲ ဘၣ်ဆၣ်တၢ်တခါအံၤန့ၣ် လီၤတံၢ်လီၤဆဲး တဲဝဲဒၣ်ပှၤဟဲက့ၤအၢၣ်လီၤသးပှဲၤဂၤလဲၣ်နီၤ တဲဝဲဒၣ်လၢခီန့ၣ် တၢ်ကစီၣ်လၢတခီနီၤ လၢတၢ်ကစီၣ်သန့ဒီးလၢအဝဲတသန့န့ၣ် တဲဝဲ ဖီၣ်န့ၢ်လံခံဂၤ ဒီးဟ့ၣ်လီၤသးန့ၣ်လွံၢ်ဂၤ ခီပညီဃုဂၤမး ဒီးလူၤပိာ်ထွဲ ခါခါအံၤကိၢ်ကိၢ်လၢၤလၢၤလၢဖီၣ်တန့ၢ်ဒံးဘၣ်န့ၣ် အိၣ်တီၢ်ဒံးတဂၤဒံး အဝဲဒၣ်န့ၣ် မ့ၢ်ဝဲဒၣ်သုးခိၣ်တဂၤအံၤဧါ ဒီးတကိးသ့ၣ်ညါဘၣ် ကကွၢ်ကွၢ်လၢတၢ်ကွဲးဆူအမဲာ်ညါတစဲး အဝဲတၢ်ကစီၣ်မူကီၢ်တခါဒီးကွဲးဝဲတလီၤတံၢ်ဘၣ်လၢတခါ လီၤတံၢ်တစဲးနီၤ. ဒီး တၢ်ကစီၣ်လၢအံၤတသန့န့ၣ် တဲဝဲဒၣ် ဖီၣ်ပှၤတမျၢ်တၢ်တဒူၣ်န့ၣ် န့ၢ်ခံဂၤ အမံၤဝဲဒၣ်လၢတၢတဂၤန့ၣ် ထ့ၣ်တဝါ အခီပညီန့ၢ်လံဘၣ်ဃးလၢသုးခိၣ်တဂၤန့ၣ် အါ ဒီးခံဂၤတဂၤန့ၣ် အမံၤဝဲဒၣ်လၢ စံးသူထီ ရံး မ့တမ့ၢ်ဘၣ်န့ၣ် အဝဲဒၣ် ပှၤတဒူၣ်န့ၣ်ယုၢ်ဒီး ကၠီၣ်တဲၣ်ကိးဝဲဆါယၤ အမံၤလၢပှၤကသ့ၣ်ညါအီၤအဂီၢ်န့ၣ် အဃိသတးန့ၣ် ဒီးအ last name တၢ်ပာ်ဖျါထီၣ်လၢကၠီၣ်နီၤ ဖဲစီး အ last name န့ၣ် ဒီးတဲဝဲဒၣ်ဖဲ 15 သီ လါပူၤကွံာ်န့ၣ် အဝဲပှၤ ဟဲက့ၤဟ့ၣ်လီၤသးတဂၤကဒီး အဝဲဒၣ်န့ၣ် လၢတၢ်လီၢ်လၢဘုကၣ် လၢကီၢ်ရ့ၣ်ဘုကၣ်နီၤ တမ့ၢ်လၢတၢ်လီၢ်ကီၢ်ရ့ၣ်တဘ့ၣ်ဃီ အဝဲအတမျၢ်တၢ်တဘ့ၣ်န့ၣ်ဘၣ်နီၤ အဝဲဒၣ်န့ၣ်မ့ၢ်ဝဲဒၣ် အမံၤဝဲဒၣ်လၢ ชนาธิป ดาราศรี နီၤ ဒီး ခံဂၤတဂၤန့ၣ် အမံၤဝဲဒၣ်လၢ ฉลอง สร้อยที အ last name န့ၣ် ဒီးအဝဲတဂၤန့ၣ် พรสิทธิ์ สร้อยที နီၤ พรสิทธิ์ สร้อยที နီၤ ဒီး အိၣ်စ့ၢ်ကီးဒီးအပိာ်မုၣ်တဂၤနၤဧၢ လၢပှၤလဲၤတၢ်ခဲလၢာ်အကျါန့ၣ်နီၤ တဲဝဲဒၣ်တၢ်တဂၤအံၤန့ၣ် ဘၣ်အဆၢကတီၢ်ဖဲလၢပၢၤကီၢ်ဃ့ခွဲးယာ်လၢပှၤကထုးထီၣ်လံာ်အတၢ်ဖီၣ်အဖၢမုၢ်န့ၣ်လီၤ တဲဝဲဒၣ်နီၤ အဝဲဒၣ်မၤတၢ်ကမၣ်လၢကီၢ်ရ့ၣ်ကါဃၢၤတဘ့ၣ်ဒီးက့ၤအၢၣ်လီၤက့ၤအသးလၢကီၢ်ရ့ၣ်ကါဃၢၤတဘ့ၣ်နီၤ ဒီးတဲဝဲဒၣ် ပှၤလၢအဃ့မုၢ်ဃ့ဖျိးသ့ၣ်တဖၣ်န့ၣ် အိၣ်တီၢ်ဒံးဝဲခါအံၤန့ၣ်တဂၤ အမံၤဝဲဒၣ်လၢ နၣ်ရံၣ်ဆါနီၤ အဃိသတးန့ၣ် ဘၣ်တၢ်လူၤဖီၣ်ဒီးတဟဲက့ၤဟ့ၣ်လီၤသးဒံးစ့ၢ်ကီးဘၣ် ဒီးလၢတၢ်ကစီၣ်ကွဲးအါထီၣ်ကဒီးဝဲကအံၤနီၤ လၢတနံၤညါအံၤနီၤ 16 သီတနံၤညါအံၤ အဝဲဒၣ် စံၣ်ညီၣ်ကွီၢ်န့ၣ် ဟ့ၣ်အါထီၣ်ဝဲတၢ်ခွဲးတၢ်ယာ်လၢပှၤကလူၤဖီၣ်က့ၤအပိာ်မုၣ်တဂၤ အမံၤဝဲဒၣ်လၢ นางสาวมาลัยพร วังตะพาน နီၤ တၢ်လီၢ်တၢ်ကျဲန့ၣ် အိၣ်ဝဲဒၣ်လၢ ဘူၣ်ချၣ် နီၤ ဒီးကီၢ်ဆၣ်န့ၣ် ဘူၣ်ချၣ်စ့ၢ်ကီးလၢဘုကၣ်နီၤ ခီပညီအိၣ်ဝဲဒၣ်တတီဒၣ်ဒ်လဲၣ် ဟုၣ်တၢ်န့ၣ်လၢသ့ၣ်ပှၢ်တၢ်လီၢ်န့ၣ် ကီၢ်ရ့ၣ်တတီဒၣ် ပှၤသ့ၣ်တဖၣ်အံၤ မ့ၢ်ဝဲဒၣ်ပှၤလၢအသ့ၣ်ညါသ့ၣ်ခိးဒီး အကျါခံဂၤန့ၣ် မၤဘၣ်ဝဲတၢ်လၢ သ့ၣ်ပှၢ်တၢ်မၤလီၢ်တတီၤအံၤန့ၣ်လီၤ. အဃိသတးန့ၣ် ที่ได้เข้ารายงานตัว ตอนนี้ အဃိသတးန့ၣ် အါတက့ၢ်လၢနၢ်ဟူဝဲတဖၣ်န့ၣ်ဒီး အဝဲ ကျဲးစၢးလဲၤဟ့ၣ်လီၤညီအသးချ့ချ့ တၢ်တခါအံၤန့ၣ် ဘျး ပတဲယလဲၣ် ဘျးဘၣ်ယၤဒိၣ်မးနၤ ဒီးအါတက့ၢ်ပှၤလၢအတမျၢ်တၢ်ကအံၤသ့ၣ်တဖၣ်န့ၣ် တမ့ၢ်လၢအမၤတၢ်ကမၣ်ဖးဒိၣ်ဖးထီဘၣ်သ့ၣ်တဖၣ်န့ၣ် အါတက့ၢ်န့ၣ်ပှၤ ပတဲဒ်လဲၣ်နီၤ အဝဲစံၣ်ဖျိးနၤဧၢ အတဟဲဟ့ၣ်လီၤသးကြီကြီဘၣ်နၤ တၢ်ဂ့ၢ်တခါအံၤ ကဲထီၣ်သးသ့လၢတၢ်န့ၣ် ပဒိၣ်ဟ့ၣ်လီၤတၢ်ကလုၢ်လၢ မ့ၢ်ထံၣ်န့ၣ်ခးသံန့ၢ်ကိးဂၤဒဲး သဝီသးပှၢ်မ့ၢ်ဂ့ၤ ပှၤသဝီဖိမ့ၢ်ဂ့ၤ အိၣ်ဘူးအိၣ်ယံၤန့ၣ် မ့ၢ်တဟဲဟ့ၣ်လီၤသးဘၣ်န့ၣ် မ့ၢ်ထံၣ်န့ၣ် နခးသံကွံာ်အီၤန့ၢ်ဒီးနလူၤဖီၣ်အီၤန့ၢ် မ့တမ့ၢ်ဘၣ်န့ၣ် နကန့ၢ်ဘၣ်တက့ၢ်နီၤ လၢ အဝဲဒၣ်ခိၣ်ဖးလၢနဒုးန့ၢ် ပှၤဘၣ်မူဘၣ်ဒါဒုးန့ၢ်ပၢၤကီၢ် မ့တမ့ၢ်ဘၣ် နဖီၣ်မ့ၢ်တန့ၢ်ဘၣ်န့ၣ် ခးသံ တၢ်ကလုၢ်မ့ၢ်ဟးထီၣ်ယါန့ၣ် ပှၤသ့ၣ်တဖၣ်အံၤ ခီပညီပျံၤလီၤဝဲဒၣ်အတၢ်အိၣ်မူ ပျံၤလီၤအသးသမူဒီး ကျဲးစၢးလဲၤဟ့ၣ်လီၤဝဲအသး ဘၣ်မတၤဒ်လဲၣ် မ့ၢ်ဝဲဒၣ်တၢ်ဟီၣ်စးဟီၣ်ဒဲးလၢပှၤခိၣ်ပှၤနၢ်လၢသ့ၣ်ပှၢ်တကးဒံးဘၣ် ဒီးလၢ ပဒိၣ်ဖးဒိၣ်ဒံး လၢပဒိၣ်ဖးဒိၣ်ဒံး တၢ်ဂ့ၢ်ခံမံၤတမံၤလၢအဟဲဟ့ၣ်လီၤသးတၢ်ဂ့ၢ်န့ၣ် တၢ်တမံၤန့ၣ် ပတဲယလဲၣ် သ့ၣ်ညါလီၤတၢ်ကမၣ်ဒီးပျံၤလီၤအသးသမူနီၤ ခံမံၤတမံၤန့ၣ် တမ့ၢ်ပှၤတဖုလၢအလဲၤတမျၢ်တၢ်ဘၣ် အိၣ်ခံခါလီၤ ယပဲာ်ထံနီၤဖးဒ်န့ၣ်လီၤ. မ့ၢ်ဒ်သိးပှၤကမၤဘူၣ်အီၣ်ဝံတၢ်မူးတၢ်ရၢ်တခါအံၤဒီး အသုတကဲထီၣ်တၢ်ဟီၣ်စးဟီၣ်ဒဲးလၢ ပဒိၣ်ပပှၢ်အဂီၢ်တဂ့ၤ. အဃိန့ၣ် မ့ၢ်တုၤလဲၣ် တမ့ၢ်တုၤလဲၣ်သ့ၣ်ညါဘၣ်နီၤ တဲဝဲဒၣ် ဘၣ်ဃးနကွၢ်ကွဲးဝဲဒ်န့ၣ် ဘၣ်ဃးဒီး ပှၤလၢအစံၣ်ဖျဲးဝံတဂၤန့ၣ် ပတန့ၢ်အကစီၣ်ကရီဘၣ် မ့ၢ်အိၣ်ဖဲလဲၣ် သနာ်က့န့ၣ် ပၢၤကီၢ်တၢ်လီၢ်ကိးတီၤဒဲး ကျဲးစၢးဃုဝဲဒၣ် ဒီးကျိလၢအသ့န့ၢ်ဝဲသ့ၣ်တဖၣ်လၢ သ့ၣ်ပှၢ်တၢ်လီၢ်မ့ၢ်ဂ့ၤ, ဒီးသ့ၣ်လၢအအီၣ်ဟုၣ်ဝဲတမျၢ်န့ၢ်ဝဲသ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်အအိၣ်ဖဲလဲၣ်န့ၣ် ပှၤတသ့ၣ်ညါဒံး. အခီပညီ အဲၣ်ဒိး ပှၤလၢအဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢအိၣ်လၢပှၤတဂၤန့ၣ်အစုပူၤ, မ့ၢ်အလဲၤပာ်ဖဲလဲၣ် မ့ၢ်အအိၣ်ဖဲလဲၣ်ဒီး နဖီၣ်ပှၤတဂၤန့ၣ် မ့ၢ်န့ၢ်မးန့ၣ် နကသ့ၣ်ညါတၢ်အဆၢ အဲၣ်ဒိးတဲဝဲကန့ၣ်နီၤ. အဃိသတးန့ၣ် ชุดสืบสวนภาค 4 နီၤ, မ့ၢ်ဂ့ၤ ပာ်ဖှိၣ်ထီၣ်လိာ်သးန့ၣ် ကယဲၢ်ယဲၢ်သးလၢ ပၢၤကီၢ်လၢ ภาค 4 နီၤ, အဝဲပာ်ဖှိၣ်ထီၣ်သးနီၣ်ဂံၢ် 4 အပၢၤကီၢ်ကရူၢ်ကရၢသ့ၣ်တဖၣ်န့ၣ် မၤသကိးတၢ် ဘၣ်ဆၣ်နာ်က့ တဲဝဲမ့ၢ်သ့ၣ်ဧါ မ့ၢ်ကျိဧါသ့ၣ်တဖၣ်န့ၣ် မ့ၢ်အအိၣ်ဒံးလၢကီၢ်ကၠီၣ်တဲၣ်ပူၤဧါ မ့ၢ်အဘၣ်တၢ်ဆှၢခီဃီၤလၢထံကီၢ်ဂၤလံဧါ တသ့ၣ်ညါဘၣ်. အိၣ်ဒၣ်မ့ၢ်ဆှၢခီဃီၤဒီး တပူၤဒီးတရူးကီၢ်ဘၣ် သ့ၣ်တခါအံၤ တရူးကီၢ်န့ၣ် အပှ့ၤဝဲဒၣ်အပှ့ၤဒိၣ်ဒိၣ်မး ဒ်သိးယတဲလၢအပူၤကွံာ်န့ၣ် အပှ့ၤဒုးထ့သိးဝဲဒၣ်လၢထူညါ အဝဲဒၣ်မ့ၢ်ပဲာ်ထံနီၤဖးပျးတၢ်လီၤ ဘၣ်ယိၣ် တၢ်ကဲထီၣ်သးကါအံၤအါအဃိသတးန့ၣ် ကကဲထီၣ်ဘၣ်ဖုးလၢတၢ် ဖီၣ်ကြီပှၤလၢအတမ့ၢ်ပှၤမၤတၢ်ကမၣ်ဘၣ် မ့တမ့ၢ် ဟဲပာ်ဖျါထီၣ်ဒ်သိးကကးဘၢက့ၤတၢ်ကစီၣ်တခါအံၤ ဒီးအကတၢၢ်ကတၢၢ်န့ၣ် ဟံးဒိၣ်ဆံးအတၢ်ကမၣ်ဒိၣ်ဆံးဒိၣ်ဆံးဒီး ဟးက့ၤထီၣ်ကဒါက့ၤ အိၣ်ဘၣ်လၢအလီၢ်န့ၣ် ဒ်သိးလၢမၤဝံၤတၢ်မံၤမး အကဲထီၣ်သးသ့ခံခါဒ်သိး ယပဲာ်ထံနီၤဖးန့ၣ် ဒီပုၢ်ဝဲၢ် တၢ်လၢ ပှၤခိၣ်ပှၤနၢ်ပှၤ ပၢထံအီၣ်ကီၢ်ပှၤဒိၣ်စိဒိၣ်ကမီၤန့ၣ် အတၢ်ဖံးတၢ်မၤန့ၣ် ဝဲဒၣ် ပဆိကမိၣ်တတုၤကွၢ်တဖျါဘၣ်. ပမ့ၢ်သ့ၣ်ညါထွဲနာ်က့ ပတဲလီၢ်အိၣ်ပမၤတသ့နီၤ အဝဲသ့ၣ်တဲဝဲလၢမ့ၢ်တၢ်ဝဲန့ၣ်ဒီး မ့ၢ်ဝဲတၢ်ဝဲန့ၣ် ဆိကမိၣ်သးကမ့ၢ်ဧါသ့နီၤ ဝဲန့ၣ် အဲၣ်ဒိးဟ့ၣ်ထီၣ်တၢ်ထံၣ်ဒီးတၢ်ပဲာ်ထံနီၤဖးတၢ်လီၤ. အဃိသတးန့ၣ် လူၤဖီၣ်ပှၤသ့ၣ်ပှၤဝၣ် ဒီး အါတလၢလီၤဆီဒၣ်တၢ် ဖဲပဟံၣ်ပဃီန့ၣ် ပှၤဖဲးအီၣ်သံၣ်ဖဲးအီၣ်ဃုာ်တုၤလၢပှၤကျီနီၣ်ခါန့ၣ် လဲၤဖီၣ်ပှၤညီထၢလီၤပှၤညီလၢထီပူၤဒံး ပှၤဖဲးအီၣ်ဃုာ်န့ၣ် အဃိသတးန့ၣ် ပှၤမ့ၢ်တမျၢ်အီၤကဲတဘျီဘျီဒီး ကကိညါဝဲစဲးနီၤ. အဝဲန့ၣ်သ့ၣ်ဝၣ်လၢအဖီၣ်န့ၢ်ဝဲဒီး က့ၤပာ်ဂ့ၤဝဲဒူၣ်ဒီးတၢ်လီၤစှၤဒၣ်ဝဲတစဲးဖိ မ့တမ့ၢ်ဘၣ်အိၣ် အုၣ်ထီၣ်သီၣ်လီၤဘျီဝဲထုးထီၣ်ဆါအီၣ်က့ၤဝဲလၢ တသ့ၣ်ညါဘၣ် အဝဲတၢ်ခွဲးတၢ်ယာ်အိၣ်လၢအဝဲသ့ၣ်ဂီၢ်မၤဝဲသ့နီၤ. ခိၣ်နၢ်ဖးဒိၣ်သ့ၣ်တဖၣ် ခံဂၤနီၤ တၢ်ဘျုးဒိၣ်မးလီၤ. တဂီၤညါအံၤ မုၢ်ပီဟဲကိၢ်ထီၣ်က့ၤခါအံၤလီၤ မုၢ်ဂီၤဒုးပှၤတၢ်ကသွံလီၤကၠီၣ်ကဲမူခိၣ်စူၤဒီး တဂီၤညါရီၤရီၤရီၤ ပြဲပြဲပြဲနဟးလၢ တၢ်ပျီပူၤန့ၣ် ခိၣ်သၣ်ဃံကၠီၣ်လဲကၠီ ပတဲမးလိာ်ဖဲမုၢ်ထူၣ်ထီၣ်က့ၤအံၤလီၤ အဝဲဒၣ် တၢ်ကိၢ်ထီၣ်က့ၤ ဒီးမၤသး ကလၢၤထီၣ်က့ၤတစဲးဖိ ပှၤဖိဒံဖိသၣ်ဘၣ်တမုာ်ဘၣ်ကျါထးဒီဒူၣ် တၢ်လၢကလံၤကလီဆီတလဲသးအဃိသတးန့ၣ် ဟ့ၣ် ဆၢမုၢ်လၢ်လၢဒီပုၢ်ဝဲၢ်သ့ၣ်တဖၣ်ကကွၢ်လီၤတၢ်အိၣ်ဆူၣ်အိၣ်ချ့ မ့မ့ၢ်အိၣ်လၢ တၢ်လီၢ်လၢယိၤကီၢ်ကစၢၢ်ခိၣ်သ့ၣ်တဖၣ် လဲၤဒီးလၢကံၢ်မဲလၢန့ၣ်တဖၣ်န့ၣ် တၢ်ချံရးဒ်သိး ดอยอินทนนท์ လဲၤလၢမဲၢ်ဟီၣ်စီၤန့ၣ် တၢ်ချံရးနီၣ်ပအိၣ်ဒံး ဘၣ်မနုၤလဲၣ် က့ပှၢ်အိၣ်ဝဲလၢကစၢၢ်ကဆူးပူၤ ဒီး ပတဲမးလၢ ပှၤလၢအဆိးက့ညီသ့ၣ်တဖၣ် မ့ၢ်ဝဲဒၣ်ပှၤသးပှၢ်ဒီးပှၤဖိသၣ်လၢတၢ်သူၣ်ဘံၣ်သးစံၣ်သ့ၣ်တဖၣ်န့ၣ် အါဒိၣ်မးတၢ်တတီၤညါအံၤနီၤ. အဃိသတးန့ၣ် ဒီပုၢ်ဝဲၢ်ကိးဒံကိးဂၤဒဲး ကွၢ်လီၤတၢ်အိၣ်ဆူၣ်အိၣ်ချ့နီၤ မၤကလၢၤသး ဒီးမ့ၢ်သ့န့ၣ် အီထံချီကလၢၤကလၢၤ ဒ်သိးလၢ အဝဲတၢ်ကူးတၢ်ကဆှဲပသိၣ်အတၢ်ဆါသ့ၣ်တဖၣ်သုတချုးန့ၢ်ပှၤတဂ့ၤ. ပှၤတနီၤနီၤကမၤဝဲလၢကသံၣ်စုၣ်ကိဝဲဒီး အိၣ်တဒူၣ်က့ၤ ပှၤတနီၤနီၤန့ၣ် အဝဲသိးကသံၣ်ဒ်န့ၣ်မး ဒ်သိးယတကိးအိၣ်တဂၤမး အိၣ်ဘူးအိၣ်တံၢ်ဒီးယၤဖဲလီၤ အဝဲဆ့ၣ်နီၤကနၣ်ကတိၤတၢ်ယၤ အဝဲဒၣ်န့ၣ် အါတက့ၢ်တၢ်မ့ၢ်ဂၢၢ်န့ၣ် အဝဲမၤဝဲဒၣ်လၢအစုၣ်ကသံၣ်ခါန့ၣ် တဲဝဲဒၣ်နအီဃီၤတခွဲးန့ၣ် အတၢ်လီၤလၢနဟုးဖၢပူၤ ကအူသွါကလါန့ၣ် အဘၣ်လိာ်သးက့ၤမးတဲဝဲ ကမ့ၢ်ဘၣ်ဖုးကဘုးလုာ်နီၤ ကတၢၢ်န့ၣ်အဲၣ်ဒိးတဲယဲလီၤနီၤ စံးဘျုးဂိၤမီၣ်တကိးဒီပုၢ်ဝဲၢ်ကိးဂၤဒဲး လၢပိာ်ထွဲဒီးဟ့ၣ်ဂံၢ်ဟ့ၣ်ဘါယၤနီၤ လၢတၢ်ကစီၣ်တၢ်ပဲာ်ထံနီၤဖး တဟါညါအံၤပာ်လီၤသးလၢ ယကလဲၤထီၣ်လၢကစၢၢ်ခိၣ်လၢ လဲၤထီၣ်အိၣ်သကိး, လဲၤဘၣ်သကိးတၢ်မၤခဲမုၢ်ဆ့ၣ်န့ၣ်အိၣ်ဘှံးနံၤ ကလဲၤထီၣ်မံဒီး ကဂဲၤထၢၣ်ဘူၣ်သကိးဘၣ်သကိးတၢ်လၢတၢ်လီၢ်တတီၤနီၤ ဒီပုၢ်ဝဲၢ်ကထံၣ်က့ၤလၢ တၢ်ဂီၤမူအချံ ဘၣ်မတၤဒ်လဲၣ် ယဘၣ်လဲၤအးလီၤက့ၤဒီးတၢ်မၤဘူၣ်သ့ၣ်တဖၣ်လၢ အဝဲဒၣ်ဒီပုၢ်ဝဲၢ်မုၣ်တဂၤ အဝဲဒၣ်ဟ့ၣ်မၤစၢၤဝဲလၢဃုာ်ဒီးကပၢၤ လၢတၢ်ပာ်စီဆှံသရိာ်အဂီၢ်ဒီး နီၣ်တၢၤလီခီသ့ၣ်တဖၣ် ဒီးစ့တၢ်မၤဘူၣ်သ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.